Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးသီတဘျီ ဒီးယၤလၢ Karen Knowledge Talk Channel တနံၤညါအံၤဒီး လါ July 22 သီ 2025 တၢ်ကစီၣ်ခံဘိတဘိန့ၣ်လီၤ. ယကတဲဝဲဒၣ်တၢ်ဂ့ၢ်ဘၣ်ဃးလၢ အံၣ်စရ့လး Middle East အပြဿနာ တၢ်ပိာ်ထွဲန့ၣ်လီၤမ့ၢ်နီၤ. အဝဲ မၤန့ၢ်တၢ်ကစီၣ် original link တနီၤကပာ်လီၤဝဲ YouTube တၢ်ဂီၤမူဖီလာ်န့ၣ် လဲၤကွၢ်ဝဲဒၣ်သ့ ကဘၣ်ဃးဝဲဒၣ်လၢ Gaza တၢ်ဒုးနီၤ, အံၣ်စရ့လး Hamas, အံၣ်စရ့လး Houthi, အံၣ်စရ့လးဒီး Iran, Iran ဒီးအမဲရကၤ, ကဲဖဲအံၤယကသုးဘၣ်တၢ်ဂီၤမူတစဲးဖိ တဲဝဲဒၣ်တနံၤညါအံၤန့ၣ် ယစးထီၣ်တဲဆိလၢ Houthis ဒီးအံၣ်စရ့လးနီၤ. တနံၤညါန့ၣ် အဝဲ Houthis ခးဝဲဒၣ် Palestine 2 မ့ၢ်နီၤ, မျိာ်လၢကိးဝဲဒၣ် Palestine 2 န့ၣ် ခီပညီ ယဲၢ်ဖျၢၣ်လၢ Ben Gurion အံၣ်စရ့လးအကဘီယူၤပျီန့ၣ်မ့ၢ်နီၤ, ခးဝဲဒၣ်န့ၣ် မ့မ့ၢ်လၢအံၣ်စရ့လးအီၤတတဲဝဲဒၣ်လၢ ပကတဲလၢ defense သ့ၣ်တဖၣ်န့ၣ် ခးပိၢ်ဖးန့ၢ်မ့ၢ်နီၤ, ခးပိၢ်ဖးန့ၢ်ခဲလၢာ်လီၤ. နီၢ်ကီၢ်ဒီး အဝဲဒၣ် target ဒီး target ဝဲဒၣ်လၢအံၣ်စရ့လးအကဘီယူၤပျီ international airport လၢပကိးဝဲဒၣ် Ben Gurion န့ၣ် အဝဲ ဆ့ၣ်ဝဲ, သနာ်က့ခီဖျိသးလၢ defense ခးဒီသဒၢပိၢ်ဖးဝဲဒၣ်န့ၣ်အဃိသတးန့ၣ်ဒီး တလီၤတဲာ်ဘၣ်ဝဲဒၣ်လၢအံၣ်စရ့လးကီၢ်ပူၤဘၣ်. ဘၣ်ဆၣ်သနာ်က့ဒီး ကဲထီၣ်ဝဲဒၣ်တၢ်သူၣ်ပျံၤသးဖုးဒီးတၢ်မၤပျံၤမၤဖုးဝဲဒၣ် ကမျၢၢ်ဖိထံဖိကီၢ်ဖိလၢအိၣ်ဝဲဒၣ်လၢဟီၣ်ကဝီၤတၢ်လီၢ်ဝဲန့ၣ်စ့ၢ်ကီးန့ၣ်လီၤ. ဒီးမ့မ့ၢ်လၢ Houthi တဲဝဲဒၣ် ခး အံၣ်စရ့လးခးလီၤတဲာ်ဝဲဒၣ်န့ၣ် ခးပိၢ်ဖးန့ၢ်ဒၣ်ကယဲၢ်နာ်က့န့ၣ် တဲဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်နီၤ တုၤလၢ Sari သီၣ်မ့ၣ်အူကိးလီၤန့ၣ် အဝဲသ့ၣ်တဖၣ်န့ၣ် ကဲအံၤဝဲဒၣ်လၢတၢ်မုာ်တၢ်ပူၤ ထံၣ်ဝဲဒၣ်လၢ တၢ်လီၢ်တၢ်ကျဲလၢအဝဲဒၣ် electoral လၢတၢ်ဖီလာ်သ့ၣ်တဖၣ်မ့ၢ်နီၤ. ဒီးအဝဲလၢ Houthi လၢကျိၤအကျါန့ၣ် အဲၣ်ဒိးတဲဝဲဒၣ်လၢ သးတၢ်မၤနၢၤတခါကဲန့ၣ်မ့ၢ်နီၤ. သနာ်က့ဟီဒုဒီး နီၢ်ကီၢ်ဒုတၢ်နမ့ၢ်တခးဘၣ်ဖးခုၣ်ဒၢဘၣ် ပတတဲတၢ်မၤနၢၤဘၣ်. ဒီးဘၣ်မနုၤဃိလၢအဝဲဒၣ် Houthis န့ၣ်နီၤ က့ၤခးကဒီးဝဲဒၣ် Palestine 2 ဆူ အဝဲဒၣ်အံၣ်စရ့လးအကဘီယူၤပျီ Ben Gurion အသီတဘျီန့ၣ်လဲၣ်. တနံၤညါ 22 သီမ့ၢ်ညါတၢ်ကစီၣ် update သး ဒီးလၢတဲဝဲဒၣ်ဖဲ 21 သီအနံၤန့ၣ် အံၣ်စရ့လးန့ၣ် ခးကဒီးဝဲဒၣ် Houthis အကဘီသန့ အချံသန့ လၢပကိးဝဲဒၣ် Hodeidah န့ၣ်မ့ၢ်နီၤ, လၢအပူၤကွံာ်အံၣ်စရ့လးလဲၤခးဝဲဒၣ်ဒီးကဘီယူၤန့ၣ် အတၢ်ဟးဂီၤဒီးခဲကဲဘၣ်လၢအဝဲသ့ၣ်ဘှီဝဲဒၣ်အဖၢမုၢ်မ့ၢ်နီၤ. ချံသန့လၢပကိးဝဲဒၣ် Hodeidah န့ၣ် ဘၣ်ဝဲဒၣ်လၢအဘှီဝဲဒၣ်အဖၢမုၢ်, သနာ်က့ဒီးအံၣ်စရ့လးန့ၣ် တအဲၣ်ဒိးပျဲဝဲဒၣ်လၢ ကဘီသန့ Hodeidah န့ၣ် တၢ်ကဘၣ်က့ၤဘှီထီၣ်ကဒါက့ၤအီၤဘၣ်. အဃိသတးန့ၣ်ဒီး မ့ၢ်ထံၣ်ဝဲဒၣ်လၢ Houthi အတၢ်ဟူးတၢ်ဂဲၤအိၣ်ဝဲဒၣ်လၢကက့ၤဘှီထီၣ်ကဒီးဝဲဒၣ် အချံသန့အကဘီယူၤပျီသ့ၣ်တဖၣ်န့ၣ်လီၤ, အံၣ်စရ့လးန့ၣ် လဲၤယါဒီးလီၤ လဲၤခးကွ့ၢ်ကွ့ၢ်လီၤမ့ၢ်နီၤ. ခးဆဲးတဲာ်ဝဲဒၣ်လၢ 20 သီတီၢ်ပူၤန့ၣ်သၢဘျီ, အံၣ်စရ့လးလဲၤခးဝဲဒၣ် အဝဲဒၣ် Houthis လၢအဝဲဒၣ် Hodeidah ကဘီသန့န့ၣ်လီၤ. အဃိသတးန့ၣ်လၢတနံၤညါဒီး အံၣ်စရ့လး sorry Houthis က့ၤခးကဒါက့ၤဝဲဒၣ် အံၣ်စရ့လး ခီဖျိသးလၢမ့ၢ်လၢကျိၤကျါလၢအဲၣ်ဒိးမၤကၣ်ဝဲဒၣ်အံၣ်စရ့လးန့ၣ်လီၤ. ဒီးတၢ်လီၤဆီလၢဖဲမဟါကအုတသီ ပူၤကွံာ်တသီအခံသီဖဲန့ၣ်မ့ၢ်နီၤ, အံၣ်စရ့လးက့ၤခးကဒီးဝဲဒၣ် Hodeidah ကဘီသန့အသီတဘျီန့ၣ် တဘျီညါန့ၣ် တဲဝဲဒၣ်တသူဝဲဒၣ် အတသူဝဲဒၣ်ကဘီယူၤဘၣ်, တသူဝဲဒၣ်ကဘီယူၤ ကိးဘျီကိးဘျီန့ၣ် ကဘၣ်လဲၤယူၤတၢ်က့ၤလိလၢကထိကထိန့ၣ် အံၣ်စရ့လးလဲၤလၢကဘီယူၤမ့ၢ်နီၤ. သနာ်က့တဝီညါ အံၣ်စရ့လးသူဝဲဒၣ် ကိးဝဲဒၣ်သုးထံမ့ၢ်နီၤ, သုးထံလၢအသူဝဲဒၣ် drone လဲၤခးလီၤတၢ်ဆူ Hodeidah Houthis အကဘီသန့န့ၣ်လီၤ. ဒီးဒ်သိးပတဲန့ၣ်မ့ၢ်နီၤ အတၢ်တိာ်တၢ်ပညိၣ်န့ၣ် တဲဝဲဒၣ်လံ, မ့မ့ၢ်လၢအဝဲ အံၣ်စရ့လး cash လၢကဲဝဲဒၣ်အံၣ်စရ့လးအ defense အခိၣ်န့ၣ် တဲလီၤဝဲဒၣ်လံ, တပျဲဝဲဒၣ် Houthis ကက့ၤဘှီထီၣ်အသး ကက့ၤဘှီထီၣ်ဝဲဒၣ်အကဘီသန့အသီတဘျီ ကက့ၤဟူးဂဲၤအသီတဘျီန့ၣ်လၢၤဘၣ်. သးကမၤဝဲဒၣ်ဒ်သိးလၢ Houthis န့ၣ် ကကဲထီၣ်သးလၢ Iran အပိၢ်စၢ်မဟါန့ၣ်မ့ၢ်နီၤ. အဃိန့ၣ် develop ဝဲဒၣ် Houthis လၢခီပညီ တၢ်ဟူးတၢ်ဂဲၤမ့ၢ်အိၣ် နကဘှီထီၣ် နကတ့ထီၣ် နကစဲးခးဒီးယၤန့ၣ် ယကမၤနၤဒ်သိးယမၤဝဲဒၣ် Iran န့ၣ်လီၤ. တဲပလီၢ်ဝဲဒၣ် Houthis အပတီၢ်တုၤလၢန့ၣ်မ့ၢ်နီၤ. ဒီးခဲကနံၣ်အံၤ ပကတဲသးဘၣ်ဃးလၢ FM လၢ Iran, Iran အ foreign minister တဲဒၣ်မနုၤလဲၣ် အဝဲလၢ မုၢ်ဟးထီၣ်မဟါကအုတနံၤ အဝဲဒိး interview သးလၢ Fox News မ့ၢ်နီၤ. ကတိၤတၢ်သ့ၣ်တဖၣ်န့ၣ် ကဘၣ်ထွဲဘၣ်ဃးဝဲဒၣ်အသိၣ်မှံၤလၢ Middle East တဖၣ်န့ၣ်မ့ၢ်နီၤ. အဝဲအံၤတၢ်တဂၤကဲ အံၣ်စရ့လး cash လီၤ ကဲဝဲဒၣ် အံၣ်စရ့လး FM နီၤ foreign, no, no, အဝဲဒၣ် DM နီၤ အဝဲဒၣ် defense minister အံၣ်စရ့လးန့ၣ် ကတိၤဟ့ၣ်ပလီၢ်ဝဲဒၣ် Houthis လံနီၤ. ကဲ ခဲကဲ ပကလဲၤဝဲနုာ်လီၤကွၢ်တၢ်လၢ Gaza ပူၤတစဲးဖိနီၤ. တၢ်တခါလၢ Houthis ကဲ Gaza အပူၤန့ၣ် သမူသကိးသ့ၣ် တနံၤညါအံၤန့ၣ် ပကတဲသး တဲဝဲဒၣ်ကီၢ် 28 ဘ့ၣ်န့ၣ် ဂဲၤဆၢထၢၣ်ထီဒါဝဲဒၣ် အံၣ်စရ့လးအတၢ်ခးနုာ်လီၤတၢ်လၢ Gaza အပူၤလၢ ခီပညီပှၤသံအါထီၣ်အါထီၣ်လၢပှၤသံအဂၤ 900 န့ၣ် မ့ၢ်ဝဲဒၣ်ပှၤလၢအသံဝဲဒၣ်လိၤလိၤလၢလဲၤဟံးအီၣ်ဝဲဒၣ်တၢ်အီၣ်န့ၣ်လီၤ. လဲၤဟံးဝဲဒၣ်တၢ်အီၣ်လိၤလိၤန့ၣ်လီၤ. အဃိန့ၣ် ကီၢ် 28 ဘ့ၣ်အကျါန့ၣ် ပာ်ဒီး Canada က့ အပာ်ဝဲဒၣ်ဒီး Italy က့နီၤ. ခီပညီအဲၣ်ဒိးဝဲဒၣ်ဒ်သိးလၢ အံၣ်စရ့လး တၢ်အံၣ်စရ့လးအဝဲခးတၢ်ခဲခဲဒၣ်ဒၢးပတဲမ့ၢ်နီၤ အဝဲလဲၤမၤသံဝဲဒၣ်ဒုၣ်ဒါဒီးဒုၣ်ဒါသ့ၣ်တဖၣ်န့ၣ် ပြံးအသးလၢ ကမျၢၢ်ကဆူးတၢ်ကဆူးခးတထံၣ်လီၤဒီး ဘၣ်တကမျၢၢ်ဖိနီၤ ဒီးလၢခဲခဲအံၤ ပှၤလၢထံကီၢ်28ဘ့ၣ်လၢအဂဲၤဆၢထၢၣ်ထီဒါဒီး ခီပညီမ့ၢ်တဲကတိၤစံၣ်ညီၣ်ဝဲဒၣ်ဆူအံၣ်စရ့လးန့ၣ် တၢ်ဂ့ၢ် တထံၣ်ခံထံၣ်နီၤ, တၢ်ဂ့ၢ်တထံၣ်လၢပတဲန့ၣ် ခံထံၣ်သၢထံၣ်ညါနီၤ အဝဲဒၣ်တထံၣ်လၢပတဲန့ၣ် ဖဲမဟါကအုတနံၤ အံၣ်စရ့လးဝဲနုာ်ခးတၢ် ဒိၣ်ဒိၣ်မုၢ်မုၢ်အသီတဘျီ ဒီးမ့ၢ်တၢ်အဆိကတၢၢ်တဘျီလၢနုာ်လီၤခးတၢ်လၢဝ့ၢ်မနုၤလဲၣ်, ကိးဝဲဒၣ်လၢဝ့ၢ် ဒ့အံအါဘါလါ, တၢ်လၢဝ့ၢ်ဒ့အံအါဘါလါန့ၣ် ကဲဝဲဒၣ်ဝ့ၢ်အကတၢၢ်တဖျၢၣ်လၢအအိၣ်ဝဲဒၣ်လၢ Gaza ကလံၤထံး, တအိၣ်ဝဲဒၣ်လၢကလံၤစိးဘၣ် Gaza ကလံၤထံး, မ့ၢ်တဲဒီးအံၣ်စရ့လးဟးဒုးတၢ်န့ၣ် တလံလံလၢ Gaza တဘ့ၣ်န့ၣ်အပူၤန့ၣ် သနာ်က့လၢဝ့ၢ်တဖျၢၣ်န့ၣ် အံၣ်စရ့လးတလဲၤခးတၢ်နီတဘျီဘၣ် စးထီၣ်ခးတၢ်ဆိကတၢၢ်ဖဲမဟါန့ၣ်လီၤ. ဘၣ်မနုၤဃိလၢအံၣ်စရ့လးဘၣ်လဲၤခးဝဲဒၣ် ဒ့အံအါဘါလါဝ့ၢ်တဖျၢၣ်န့ၣ်လဲၣ်. နသ့ၣ်ညါလီၤ ဝဲဒၣ် Hamas တရၢန့ၣ် ဟးပြံသး ဟးဆွံသးလၢဒုၣ်ဒါကဆူးတၢ် လၢအဝဲကမျၢၢ်ကဆူးတၢ်ဆူးဒီးလၢအကတၢၢ်တမ့ၢ်ဝဲဒၣ်ဝ့ၢ်ထဲတဖျၢၣ်န့ၣ်လီၤ. ဒီးကိးမုၢ်နံၤဒဲးဒီး အံၣ်စရ့လး IDF သုးလဲၤလီၤ အဝဲနုာ်လီၤခးတၢ်န့ၣ် အမၤသံဝဲဒၣ် Hamas leader Hamas member သ့ၣ်တဖၣ်န့ၣ် ကိးမုၢ်နံၤဒဲးလီၤ. ဒီးဒ်သိးဒ်န့ၣ် သံတနီၤဒီးသံဃုာ်ဒီးကမျၢၢ်ဖိ ဒီးကမျၢၢ်တနီၤနီၤဒီးသံဝဲဒၣ်လၢ လဲၤဟံးအီၣ်တၢ်အီၣ်အဆၢကတီၢ်အိၣ်က့ၤ ဒီးလၢတၢ်ဂ့ၢ်ကဲန့ၣ်အဃိန့ၣ် WHO ဖိ WHO လၢ World Health Organization လၢအဝဲသ့ၣ်လဲၤဝဲနုာ်လီၤမၤစၢၤဝဲဒၣ်ဘၣ်ဃးတၢ်အိၣ်ဆူၣ်အိၣ်ချ့ဝဲၤကျိၤတခီပၤနာ်က့န့ၣ် တဲဝဲဒၣ် အသးပှၢ်လၢတၢ်က့ဒီးတဲစ့ၢ်ကီးဝဲဒၣ်အံၣ်စရ့လးန့ၣ်လၢဖဲအပူၤကွံာ်တသီခံသီန့ၣ် အံၣ်စရ့လးဝဲနုာ်လီၤခးတၢ်ဖဲဝ့ၢ်ပကိးဝဲဒၣ် ဒ့အံအါဘါလါတဖျၢၣ်န့ၣ် မၤသံစ့ၢ်ကီးဝဲဒၣ် WHO ပှၤမၤတၢ်ဖိနီၤ World Health Organization တၢ်အိၣ်ဆူၣ်အိၣ်ချ့ဝဲၤကျိၤဟီၣ်ခိၣ်ချၢဒီဖျၢၣ်န့ၣ် ပှၤဘၣ်ဒိဘၣ်ထံးစ့ၢ်ကီးဝဲဒၣ် ဒီးသံစ့ၢ်ကီးဝဲတဘျုးဂၤ ဒီးဖီၣ်ချုးဝဲဒၣ်တနီၤစ့ၢ်ကီးမ့ၢ်နီၤ. ဒီးမ့မ့ၢ်လၢ WHO တခီပၤဒီး အဝဲသ့ၣ်အံၤကတဲဝဲဒၣ်လၢ အဝဲသ့ၣ်အဝဲၤကျိၤဝဲၤဒ့အီၤဒီး လၢကလဲၤမၤစၢၤဝဲဒၣ်ဘၣ်ဃးတၢ်အိၣ်ဆူၣ်အိၣ်ချ့လီၤမ့ၢ်နီၤ. သနာ်က့ဒီးလၢယါဒီးဘၣ်ဃူဘၣ်ဂီၢ်ဝဲဒၣ်လၢ အံၣ်စရ့လး IDF သုးအတၢ်ခးအဖီလာ်က့ အဃိသတးန့ၣ် အဝဲသ့ၣ်ဂဲၤဆၢထၢၣ်ကတိၤထီဒါဝဲဒၣ်ဒီး တဲဝဲဒၣ်လၢကဂဲၤလိာ်ဝဲဒၣ်သပှၢ်ပှၢ်ဒီး ဘၣ်ယဲၢ်ဖဲမ့ၢ်ကဝဲတၢ်ကစီၣ်တဲဝဲဒၣ်လၢ IDF သုးပျဲလီၤဝဲဒၣ်တနီၤလံ လၢအဖီၣ်ဝဲဒၣ်တၢ်ပှၤကညီပၣ်ဃုာ်ဝဲဒၣ်ဒီး WHO ပမၤတၢ်ဖိမ့ၢ်နီၤ. ဒီးတကးဒံးဘၣ်န့ၣ် တၢ်လၢဝ့ၢ်ဒ့အံအါဘါလါန့ၣ် ကဲဝဲဒၣ်ဝ့ၢ်တဖျၢၣ်လၢ တၢ်ပာ်ဃာ်ဝဲဒၣ် hostage မ့ၢ်နီၤ. ပမ့ၢ်တဲလၢ hostage န့ၣ် ပှၤလၢတၢ်ဖီၣ်န့ၢ်အီၤဒီးတၢ်နာ်ဝဲဒၣ်လၢ ခဲခဲန့ၣ် ကအိၣ်တ့ၢ်ဝဲဒၣ်အဂၤ 50 န့ၣ် သံတနီၤမူတနီၤဒ်သိးပတဲန့ၣ်မ့ၢ်နီၤ. အကအိၣ်တီၢ်ဒံးဝဲဒၣ်ဖဲဖဲန့ၣ် အဂၤ 50 ဒီး ပှၤအဂၤ 50 လၢအမူလံဒီး ဘၣ်ယိၣ်ဝဲဒၣ်လၢအံၣ်စရ့လးလဲၤဝဲနုာ်လီၤခးတၢ်ခဲခဲဒီး ကါမုၢ်ဒီးကါထဲးသ့ၣ်တဖၣ်န့ၣ် ဘၣ်လၢ ကဘၣ်သံဃုာ်စ့ၢ်ကီးဝဲဒၣ်ဒီး hostage ဘျီန့ၣ်မ့တမ့ၢ်ဘၣ်န့ၣ် hostage သ့ၣ်တဖၣ်န့ၣ် အဝဲသးသမူအိၣ်ဝဲဒၣ်တၢ်ဘၣ်ယိၣ် ခဲကအုဒီး Hamas ကမၤသံဘၣ်ဖုးအီၤ ကဲန့ၣ်မ့ၢ်နီၤ. ကဲထီၣ်တၢ်ဘၣ်ယိၣ်တခါဒီးစ့ၢ်ကီးန့ၣ်လီၤ. ဒီးလၢအဂၤတခါနီၤ ပှၤထွဲထီၣ်အခံလၢဖဲဖဲအံၤ ယကဒုးနဲၣ်ဝဲဒၣ်တၢ်ဂီၤတဘ့ၣ် ပကကွၢ်ဒၣ် information ဖဲတခါနီၤ ယကသုးဃီၤလံပာ်စဲးဖျါဒိၣ်ထီၣ်စဲးဖိ ကဲနီၤ ဖဲအံၤနမ့ၢ်ထံၣ်ဝဲဒၣ် တၢ်ဂီၤတဘ့ၣ်န့ၣ် အကဲဝဲဒၣ် တၢ်တခါန့ၣ် ကဲ Gaza ကလံၤထံးနီၤ Gaza ကလံၤထံးန့ၣ် ကအိၣ်ဝဲဒၣ်ဖဲဖဲအံၤ ဒီးပမ့ၢ်က့ၤကွၢ်ဝဲဒၣ်တၢ်လၢအဘီဘီတပဲတပဲတရၢန့ၣ် အကဲ Israel control area မ့ၢ်နီၤ အဝဲသ့ၣ်ကါထဲးအသုးသ့ၣ်အိၣ်တၢ်လီၢ် ဒီးနမ့ၢ်ထံၣ်ဝဲဒၣ် line တဘိအံၤန့ၣ်နီၤ အကဲဝဲဒၣ်ကျဲ ဒီးဖဲဖဲအံၤန့ၣ် နကထံၣ်ဝဲဒၣ်လၢတၢ်လီၢ်တပဲအံၤန့ၣ် အကဲဝဲဒၣ်တၢ်လီၢ်လၢပှၤလဲၤဟံးအီၣ်ဝဲဒၣ်တၢ်အီၣ်လၢပကိးဝဲဒၣ် HGF မ့ၢ်နီၤ HGF လၢအကဲဝဲဒၣ် Gaza Humanitarian Foundation အဝဲလဲၤဟ့ၣ်နီၤလီၤတၢ်အီၣ်တၢ်လီၢ်အိၣ်တၢ်ကျဲဖဲမ့ၢ်နီၤ တဲဝဲဒၣ် အဃိသတးန့ၣ် ဖဲဖဲအံၤနကထံၣ်ဝဲဒၣ်အံၣ်စရ့လးအကါထဲးအိၣ်ဝဲဒၣ်မ့ၢ်နီၤ ဒီးအသုးသ့ၣ်မ့ၢ် အဃိန့ၣ် Palestine ကမျၢၢ်ဖိအိၣ်ဖဲလဲၣ်ဖျီဖျီဝဲမ့ၢ်ဘၣ်သး အဘၣ်သးအီၣ်တၢ်အီၣ်န့ၣ် ကဘၣ်ဟဲဝဲဒၣ်လၢတၢ်နီၤလီၤအလီၢ်လီၤ လၢတၢ်ပာ်ပနီၣ်အလီၢ်န့ၣ်လီၤ. အဃိန့ၣ် တနီၤနီၤဒီးကဘၣ်ဟဲဝဲလၢခီၣ်ဒီးဖးယံၤ တနီၤကဟဲလၢစဲးဘ့ တနီၤလၢကဟဲမနုၤမတၤမ့ၢ်နီၤ ဒ်န့ၣ်အဖီခိၣ်ဒီးလၢဟဲဝဲဒၣ်လၢကျဲအဖီခိၣ်န့ၣ် တဲဝဲဒၣ် ဖဲတၢ်ကပိာ်တၢ်ကပၤဝဲန့ၣ် ဖဲန့ၣ် အံၣ်စရ့လးသုးအိၣ် ဒီးတၢ်ကပိာ်တၢ်ကပၤဝဲန့ၣ် အံၣ်စရ့လးအ sniper အိၣ် တဲဝဲဒၣ်ဖဲလၢပှၤဟဲဟံးအီၣ်တၢ်အီၣ်တနီၤနီၤန့ၣ် တဲဝဲဒၣ် ဘၣ်တၢ်ခးသံအီၤလၢအံၣ်စရ့လးသုးန့ၣ်လီၤ. တခီမ့ၢ်လၢအဝဲ တခီမ့ၢ်လၢ GHF တ့ထီၣ်အသးအိၣ်ထီၣ်ဝဲဒၣ်လၢတၢ်နီၤလီၤဝဲဒၣ် တၢ်အီၣ်တၢ်အီလၢ Gaza အပူၤန့ၣ် ပှၤသံဝဲဒၣ်ထီၣ်ဘးလံ900 တၢ်900န့ၣ် ပတဲဝဲဒၣ်လၢပှၤလၢအလဲၤဟံးအီၣ်တၢ်ဒီးဘၣ်တၢ်ခး ခးအီၤဒီးသံန့ၣ်မ့ၢ်နီၤ တမ့ၢ်လၢသံလၢတၢ်ဒုးတၢ်ယၤန့ၣ် သံလၢ လၢလဲၤဟံးအီၣ်တၢ်ဖၢမုၢ်ဒီးတၢ်ခးအီၤဒီးသံဝဲဒၣ်န့ၣ် ထီၣ်ဘးဝဲဒၣ်900လၢတၢ်တလါဘျဲၣ်ခံလါတီၢ်ပူၤလံန့ၣ်လီၤ. အဝဲအံၤ အဃိသတးဒီးလၢအံၤတခါစ့ၢ်ကီးဒီး ဒ်သိးပတဲန့ၣ်နီၤ အဝဲဒၣ်ကီၢ် 28 ဘ့ၣ် sorry 28 ဘ့ၣ်လၢဂဲၤဆၢထၢၣ်ထ ထီဒါဝဲဒၣ်အံၣ်စရ့လးတၢ်ဖံးတၢ်မၤတခါအံၤ instead of နီၤ လၢနကပျဲဝဲဒၣ်တၢ်ကရၢကရိနုာ်လီၤမၤစၢၤ ဒီးဟ့ၣ်လီၤဝဲဒၣ်တၢ်အီၣ်တၢ်အီလၢလၢလီၢ်လီၢ်ခူခူလၢလၢလၢ unlimited အဂီၢ်န့ၣ် နတမၤဘၣ်အမဲာ်ညါန့ၣ် နဒုးအိၣ်ထီၣ်ဝဲဒၣ် GHF နတၢ်ကရၢကရိဒၣ်လၢနကကွၢ်ထွဲဝဲဒၣ် နကဟ့ၣ်လီၤဝဲဒၣ် Palestine ဖိ Gaza ဖိတၢ်အီၣ်တၢ်အီ ဒီးနမၤဒ်အံၤ နမၤဒ်အံၤလၢ limit အဖီခိၣ်လံ ဒီးဘၣ်တၢ်ခးသံအီၤပယၤဒ်လၢပှၤဟ့ၣ်အတၢ်ဆၢကတီၢ်န့ၣ် တၢ်ဂ့ၢ်တခါအံၤစ့ၢ်ကီးန့ၣ် ဒ်သိးပတဲမ့ၢ်နီၤ ဘၣ်တၢ်ထီဒါဝဲဒၣ်အံၣ်စရ့လးတၢ်ဖံးတၢ်မၤတခါအံၤ အဃိဒီးပှၤမၢဝဲဒၣ်အံၣ်စရ့လးန့ၣ် ဖျိးဝဲဒၣ်န GHF တၢ်ကရၢကရိလၢဟ့ၣ်နီၤတၢ်သ့ၣ်တဖၣ်အံၤမ့ၢ်နီၤ ဟ့ၣ်တၢ်မၤစၢၤသ့ၣ်တဖၣ်အံၤ ဒီးပျဲက့ၤဝဲဒၣ်လၢ UN အစုပူၤကနီၤကဟ့ၣ်လီၤကမၤစၢၤဝဲဒၣ်ဝဲဒၣ် Gaza ဖိန့ၣ်လီၤ. ဘၣ်ဆၣ်သနာ်က့ အံၣ်စရ့လးခဲတခဲဘၣ် အံၣ်စရ့လးကနၣ်တကနၣ်ဘၣ်နီၤ အဝဲတခါလၢတၢ်ဂ့ၢ်စ့ၢ်ကီးလၢတခါလၢပှၤကဆၢထၢၣ်ထီဒါဝဲဒၣ်အံၣ်စရ့လးန့ၣ်လီၤ. ဒ်သိးပတဲန့ၣ် ဘၣ်ဃုစ့ၢ်ကီးဒီးကီၢ်အ့ကလံၤဒီးကီၢ် Canada စ့ၢ်ကီးမ့ၢ်နီၤ မ့မ့ၢ်လၢအမဲရကၤဒုးတတဲတၢ်နီတမံၤဘၣ် တဲဝဲတသ့စ့ၢ်ကီးဘၣ်နီၤ အဝဲအံၤလၢပတဲန့ၢ်လိာ်သးတခါ ဒီး ခးလိာ်သးတဝံၤဒံးဘၣ်နီၤ Gaza ပူၤန့ၣ်ခးဒံးလီၤ. ဒီးဖဲအံၤကဒုးနဲၣ်ဝဲဒၣ်တၢ်ဂီၤတဘ့ၣ်ကဒီးအသီနီၤ ဖဲအံၤန့ၣ် တနံၤညါအံၤတၢ်ကစီၣ် update စ့ၢ်ကီးအသးတခါ နီၢ်ကီၢ်ဒ်န့ၣ် တၢ်တဂၤအံၤကဲဝဲဒၣ် Iran, Iran အကီၢ်ခိၣ်န့ၣ်ဟီဒ်န့ၣ် အဘၣ်ဒိမ့ၢ်နီၤ ဖဲလၢမဟါကအု အမဲရကၤဒီးအံၣ်စရ့လး strike လဲၤခးဝဲဒၣ် Iran ဆၢကတီၢ်န့ၣ်ဖဲန့ၣ် Iran prime minister, Iran president, no no, Iran အကီၢ်ခိၣ်န့ၣ် ဘၣ်ဒိစ့ၢ်ကီး, ဒီးခဲခဲအံၤလၢပကိးဝဲဒၣ် FM foreign minister Iran အ foreign minister န့ၣ်နီၤ ဖဲမုၢ်ဟါထီၣ်မဟါန့ၣ် အဝဲဒိး interview သးလၢ Fox News တၢ်ကစီၣ်, ပှၤလၢအကွၢ်ဝဲဒၣ်ကိၤလၤဝါတၢ်ကစီၣ်လၢသုကထံၣ်လီၤနီၤ, ဒီးဖဲပကတဲသးတစဲးဖိ အဝဲတဲတၢ်မနုၤလဲၣ် ဒီး တဲဘၣ်ဃးဝဲဒၣ် nuclear, Iran nuclear တၢ်ဂ့ၢ်, တဲဘၣ်ဃးဝဲဒၣ်သိၣ်မှံၤအတၢ်ဂ့ၢ်နီၤ, ဖဲဖဲအံၤန့ၣ် နကထံၣ်ဝဲဒၣ်လၢ FM တဲဝဲဒၣ်လၢ Iran အ foreign minister တဲဝဲဒၣ်လၢ ဘၣ်ဃးဒီး nuclear enrichment လၢအဝဲ Iran မၤဝဲဒၣ်န့ၣ် we continue ကဆဲးလဲၤဒံးအသးလီၤ တပတုာ်ဘၣ်နီၤ, အဃိန့ၣ် သုမ့ၢ်သ့ၣ်နီၣ်ထီၣ်က့ၤလၢမဟါကအု အံၣ်စရ့လးလဲၤခး Iran အမဲရကၤလဲၤခး Iran န့ၣ် တဲဝဲ ကထဲးဂံၢ်ထဲးဘိယါနီၤ, ဖဲဖဲန့ၣ် နထံၣ်လီၤ ထဲးဂံၢ်ထဲးဘိန့ၣ်တန့ၢ်န့ၣ် အဝဲအံၤ we continue နီၤ, ကဆဲးလဲၤဒံးအသးန့ၣ်လီၤ, but open to talks မ့ၢ်နီၤ, ဘၣ်ဆၣ်သနာ်က့န့ၣ်နီၤ ပအိးထီၣ်ဝဲဒၣ်ကျဲလၢပကတဲသကိးတၢ်န့ၣ်လီၤ. အဃိန့ၣ် ပမ့ၢ်က့ၤကွၢ်က့ၤလၢ Iran အ FM အဒိး interview သး တၢ်ကတိၤသ့ၣ်တဖၣ်လၢအတဲဝဲဒၣ်န့ၣ် ပတဲလၢပှၤတရၢအအၢနီၤ, ပှၤတရၢအအၢနာ်က့န့ၣ် တမ့ၢ်လၢအအၢပသ့ၣ်ညါလၢ အအဲၣ်ဒိးပာ်ဖျါဝဲဒၣ်သးလၢအၢညါလၢတမၤဃုာ်တၢ်နီတမံၤမ့ၢ်ဘၣ်, but open to talk မ့ၢ်နီၤ, ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢပကတဲသကိးဒံး negotiate ဒံးမ့ၢ်နီၤ, တဲမ့ၢ်သ့န့ၣ် အီၣ်ဘၣ်ဒံးကန့ၣ်န့ၣ် အဲၣ်ဒိးမၤပျးဝဲဒၣ်ကန့ၣ်စ့ၢ်ကီးမ့ၢ်နီၤ, အဂၤတမံၤန့ၣ် ခဲခဲန့ၣ် Iran န့ၣ် တီၣ်ထီၣ်ဝဲဒၣ်လၢ အဘျီၣ်ဒိၣ်သ့ၣ်တဖၣ်န့ၣ် လၢတၢ်ဖီခိၣ်န့ၣ်မ့ၢ်နီၤ, အဝဲသ့ၣ်ခဲခဲကက့ၤမၤသကိးက့ၤတၢ်ဒီး UN လၢပကိးဝဲဒၣ် IAEA ပှၤကွၢ်ထွဲဝဲဒၣ် ပှၤဆဲးကွၢ်ဝဲဒၣ် nuclear တၢ်ဖံးတၢ်မၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ်မ့ၢ်နီၤ, ခဲခဲန့ၣ် အတၢ်ဖျိလံ, အတၢ်ဖျိလံစံးတၢ်န့ၣ် အဝဲသ့ၣ်ခဲကနံၣ်န့ၣ် ကက့ၤမၤသကိးဝဲဒၣ်ဒီး IAEA လီၤ. အဃိန့ၣ် အဝဲကမၤမနုၤ ကမၤမတၤ မနုၤမတၤသ့ၣ်တဖၣ်န့ၣ် တအိၣ်ခူသူၣ်အိၣ်ခူလံာ်လၢၤဘၣ်, တၢ်ဘၣ်ယိၣ်တအိၣ်ဘၣ်နီၤ, ဘၣ်မနုၤလဲၣ် IAEA ကသ့ၣ်ညါထွဲဝဲဒၣ်လီၤ. IAEA ကမၤထွဲဝဲဒၣ်လီၤ. အဃိန့ၣ် တၢ်မနုၤတၢ်မတၤဘၣ်ယိၣ်တုၤဖျဲၣ်ဖျဲၣ်န့ၣ် ပကသ့ၣ်ညါဘၣ်ကွ့ၢ်ကွ့ၢ်လီၤမ့ၢ်နီၤ. အန့ၣ်တခါလၢမဟါကအုပှၤခးလိာ်သးဝံၤ အဝဲသ့ၣ်ခးလိာ်သးတၢ်ဒုးစံးခံသးဝံၤလီၢ်ခံန့ၣ် အဝဲသ့ၣ်ထုးဟးထီၣ်ကွံာ်သးမ့ၢ်နီၤ, ထုးဟးထီၣ်သးလၢ NPT ထုးဟးထီၣ်သးလၢအဝဲကမၤသကိးတၢ်ဒီး IAEA ဒီးမ့ၢ်တၢ်လၢလီၤဘၣ်ယိၣ်ဒိၣ်မး ဟဲန့ၣ် မၤခူသူၣ်အိၣ်ခူသူၣ်မနုၤလၢ ပှၤတသ့ၣ်ညါနီတဂၤဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်တၢ်ကစီၣ်ပာ်ဖျါဝဲဒၣ်လၢကက့ၤဖီၣ်လိာ်စုကက့ၤမၤသကိးဝဲဒၣ်လီၤ. စံးတၢ်န့ၣ် အဝဲတ close ဝဲဒၣ် door ဘၣ်နီၤ, အအိးထီၣ်တြဲၤလီၤ. ဒ်သိးလၢပှၤတဲအီၤမ့ၢ်သ့န့ၣ် အကန့ၢ်လီၤ အပိၢ်စၢ်ယဲန့ၣ်မ့ၢ်နီၤ. ဘၣ်ဆၣ်န့ၣ် မ့မ့ၢ်လၢ zero enrichment န့ၣ်တန့ၢ်ဘၣ်. နကတဲအီၤတုၤလၢနမၤနီတစဲးတဂ့ၤ, နမၤဝဲဒၣ်န enrichment machine ဟဲန့ၣ် နီတဖျၢၣ်တဂ့ၤ, nuclear အသဟီၣ်အမျးကယၤ ဘၣ်အိၣ်နီတမျးကယၤန့ၣ် အတတူၢ်လိာ်ဝဲစ့ၢ်ကီးဘၣ်. စံးတၢ်န့ၣ် အဝဲကမၤဝဲဒၣ် ဘၣ်မနုၤအဃိလဲၣ် နမ့ၢ်လဲၤဖးဝဲဒၣ် Al Jazeera တၢ်ကစီၣ် သဒ့စးဝဲန့ၣ် အဝဲကွဲးဝဲဒၣ်ဂ့ၢ်ဖးထီ, ဒီးတဲဝဲဒၣ်လၢ ကဲအံၤမ့ၢ်နီၤ ဘၣ်ဃးဝဲဒၣ်လၢ Iran အတၢ်လဲၤကျဲ တ့ထီၣ်ဝဲဒၣ် enrichment nuclear အသဟီၣ်သ့ၣ်တဖၣ်န့ၣ် အိးထီၣ်ကျၢၢ်လီၤကိာ်ပူၤဝံၤက့ၤဝံၤက့ၤန့ၣ် တဲဝဲဒၣ်လၢတၢ်ဝဲန့ၣ်မ့ၢ်ဒၣ်လၢ အဝဲဒၣ် Iran အပှၤကူၣ်ဘၣ်ကူၣ်သ့ အပှၤစဲအ့ၣ်ဒၣ်ဝဲတၢ်ဂုာ်ကျဲးစၢးတၢ်ကူၣ်ဘၣ်ကူၣ်သ့ လၢကဒုးအိၣ်ထီၣ်ဝဲဒၣ် energy နီၤ တၢ်သူဝဲဒၣ်တၢ်ဂံၢ်တၢ်ဘါလၢထံဖိကီၢ်ဖိကမျၢၢ်ဖိဆူမဲာ်ညါအဂီၢ်န့ၣ်လီၤ. ဒီးထီဘိန့ၣ် Iran တဲဝဲဒၣ်လၢ သးတမၤဝဲဒၣ်ဒ်သိးလၢသးကတ့ထီၣ်ဝဲဒၣ် nuclear ခိၣ်သၣ်ဃံဘၣ်န့ၣ်လီၤ. အဝဲန့ၣ်အတဲဝဲဒၣ်မ့ၢ်နီၤ လၢ Iran တခီပၤ အိးထီၣ်ကျၢၢ်လီၤ တဲဝံၤတဲက့ၤတၢ်ကတိၤတထံၣ်ဂၤအံၤလီၢ်လီၢ်လၢပနၢ်ဟူဝဲဒၣ် အတဆီတလဲအသးနီတဘျီဘၣ်. ဒီးအဃိသတးန့ၣ် we continue လီၤ ကစဲးလဲၤဒံးအသးန့ၣ်လီၤ. ဘၣ်မနုၤအဃိလဲၣ်လၢအပူၤကွံာ်န့ၣ်နီၤ ဖဲ Donald Trump စးထီၣ်ကတိၤဝဲဒၣ် peace talk မၢဝဲဒၣ် Iran န့ၣ် zero nuclear enrichment နီၤ မၤနီတမျးကယၤတဂ့ၤ ကဘၣ်အိၣ် zero လီၤ. ကန့ၣ် Iran တတူၢ်လိာ်စ့ၢ်ဘၣ်အဃိန့ၣ် nuclear talk ယဲၢ်ဘျီဃုဘျီတကဲထီၣ်ဘၣ်. မ့ၢ်တဝံၤဒံးဘၣ်န့ၣ် အဝဲအံၣ်စရ့လးလဲၤခးဝဲဒၣ် Iran န့ၣ် အဃိဒီးတၢ်ဒုးကဲထီၣ်တၢ်ဒုးစံးက့သးသးဖးမးန့ၣ် ဒီးခဲခဲအံၤဒုဒီး ဆိကမိၣ်သးလၢ ထဲးဂံၢ်ထဲးဘိလဲၤတလၢၤဘၣ် အတၢ်အိၣ်ဒံး ပကစဲးလဲၤဝဲဒၣ်ဒံးအဃိန့ၣ်ဒီး ဘၣ်အိၣ်ခိးကွၢ်ဒၣ်လၢအံၣ်စရ့လး ဒီးအမဲရကၤကမၤကလဲၣ်နီၤ ဘၣ်ဆၣ်သနာ်က့ မ့မ့ၢ်အမဲရကၤတဲဝဲအံၣ်စရ့လးန့ၣ် နမ့ၢ်ထံၣ်ဝဲဒၣ်လၢ Iran တၢ်ဟူးတၢ်ဂဲၤအိၣ်ဒီးလၢမျးကယၤထီၣ်အါဒီးလံ အ nuclear သဟီၣ်န့ၣ် အိၣ်ဝဲဒၣ်တုၤလၢကတ့ nuclear ခိၣ်သၣ်ဃံလီၤဒီး တၢ်အုၣ်ကီၤသးအိၣ်လီၤထံၣ်န့ၣ်လဲၤခးအီၤနီၤ ယါအီၤ မ့မ့ၢ်လၢအမဲရကၤဒီးဟ့ၣ်ပာ်စၢၤဝဲဒၣ် တၢ်ကတိၤဆူအံၣ်စရ့လးန့ၣ်လံမ့ၢ်နီၤ ဒီးလ့လူၢ်အီၤဒ်န့ၣ် တဲဝဲတခီနၢ်နၤလၢ တဂုာ်ခံဘၣ် က continue လီၤ. ဒီးအါန့ၢ်အန့ၣ်န့ၣ် တၢ်ကတိၤအဂၤတထံၣ်လၢအဝဲတဲဝဲဖဲ Fox News ဒိး interview အသးန့ၣ် Iran တဆီတလဲဝဲဒၣ် တၢ်ဒီသူၣ်ဒီမုာ်တၢ်ဖီၣ်လီၤစုဒီး သိၣ်မှံၤလၢအမ့ၢ်ဝဲဒၣ် Hezbollah, Houthis ဒီး Hamas ဘၣ်န့ၣ်လီၤ. အခီပညီစံးတၢ်န့ၣ် အဝဲ confirm ဝဲဒၣ်လီၤတံၢ်လီၤဆဲးလၢ Fox News အပူၤ ပကိးဝဲဒၣ်ကထံၣ်ဒီးနၢ်ဟူဘၣ်ဝဲဒၣ်လီၤ. ကမၤစၢၤ ပမ့ၢ်တဲလၢမၤစၢၤန့ၣ် မၤစၢၤနၤလီၤ မၤစၢၤကျိၣ်စ့ မၤစၢၤတၢ်စုတၢ်ဝဲၤမ့ၢ်ဧါ လၢအဝဲသ့ၣ်တဲဝဲဒၣ်က့ၤ အတဲဝဲဒၣ်တၢ်ကတိၤကဲမ့ၢ်နီၤ တဲဝဲဒၣ်လၢ Iran ကစဲးမၤစၢၤဝဲဒၣ် Hezbollah, ကစဲးမၤစၢၤဝဲဒၣ် Hamas, ကစဲးမၤစၢၤဝဲဒၣ် Houthis, မ့ၢ်ဒ်သိးလၢပှၤသ့ၣ်တဖၣ်အံၤကဒီသဒၢဝဲဒၣ် Palestine ကမျၢၢ်ဖိ ထံဖိကီၢ်ဖိ လၢအိၣ်ဝဲဒၣ်လၢလီၢ်ဟီၣ်ကဝီၤအဝဲန့ၣ်န့ၣ်လီၤ. အဝဲန့ၣ်ရှဲရှဲဖိလီၤနီၤ ကမၤစၢၤမနုၤလဲၣ်ဟီဒုဒီး ပှၤလၢအမၤစၢၤညီနုၢ်ဝဲ ဒီးကမၤစၢၤဝဲဒ်လဲၣ်ဟီဒုဒီး နသ့ၣ်ညါလီၤမ့ၢ်နီၤ လိၣ်တဲအါလၢၤဘၣ်. ဒီးအါန့ၢ်အန့ၣ်န့ၣ် Iran တဲဝဲဒၣ်လၢ ဘၣ်မနုၤဃိလဲၣ် အဝဲ Iran န့ၣ် ပမ့ၢ်တဲအီၤဒ်လၢ Middle East တခီပၤန့ၣ်ဟီဒ်န့ၣ် အဝဲကဲဝဲဒၣ်ထံကီၢ်တဘ့ၣ်လၢအလီၤဆီယ့နီၤ အဝဲ support ဝဲဒၣ်ပှၤဖီၣ်တၢ်စုတၢ်ဝဲၤလၢအထီဒါဝဲဒၣ်အံၣ်စရ့လးဒ်သိးပသ့ၣ်ညါမ့ၢ်နီၤ အဃိန့ၣ် ပထံၣ်ဘၣ်ဝဲဒၣ်အံၣ်စရ့လးဒုဒီးအိၣ်ဝးဝး ဒီးခဲက့အံၣ်စရ့လးဒီး Syria နာ်က့န့ၣ် တၢ်ရ့လိာ်မုာ်လိာ်အစ့တပံၤဒိၣ်ဒိၣ်ဘၣ်နီၤ မၤလၢကလုာ်ဒူၣ်ဖီၣ်တၢ်စုတၢ်ဝဲၤနီၤ အ့ၣ်လိာ်သးခးလိာ်သး တနီၤကအိၣ်လၢအံၣ်စရ့လး တနီၤကအိၣ်လၢ အဝဲဒၣ် Syria ပဒိၣ်ခဲအံၤနီၤ ဘၣ်ၡးအီၡးအၢ မနုၤမတၤသ့ၣ်ညါဘၣ် အဖီခိၣ်န့ၣ်ဒီး Iran ဟီဒုဒီး အတၢ်မၤလၢအမၤတ့ၢ်ဝဲဒၣ်န့ၣ် ကစဲးမၤဝဲဒၣ်လီၤ. အနီၢ်ကီၢ်အကစၢ်ဟီဒုန့ၣ် ပှၤတဃဲးလီၤ တမူကီၢ်သ့ၣ် အကစၢ်န့ၣ် ပှၤတဃဲးလီၤ မ့ၢ်က့ၤကွၢ်ကဒါက့ၤလၢ မဟါကအုလၢ တၢ်ဒုးတဆံခံသီ အံၣ်စရ့လးလဲၤခးမ့ၢ်ဂ့ၤ အမဲရကၤလဲၤဘီအီၤမ့ၢ်ဂ့ၤသ့ၣ်တဖၣ်န့ၣ်မ့ၢ်နီၤ အဖျါရှဲရှဲလီၤ. Iran န့ၣ် မ့ၢ်ဘၣ်ဃးလၢ သုးကလံၤနီၤ တၢ်ဒီသဒၢ defense ယီၤ ကဘီယူၤယီၤန့ၣ် အဂ့ၢ်တအိၣ်နီတစဲးဘၣ်နီၤ အဂ့ၢ်တအိၣ်နီတစဲးဘၣ်လၢဘၣ်တဲလၢကဒုးဝဲဒၣ်ဒီးအံၣ်စရ့လးတဂ့ၤ အဒီသဒၢတၢ်ဒီသဒၢတန့ၢ်ဘၣ် အကဘီယူၤဒီးတမၤတၢ်ဘၣ် အကဘီယူၤလၢအဂ့ၤတအိၣ်ဘၣ် လၢတၢ်ဂ့ၢ်ကဲန့ၣ်အဃိန့ၣ် အဃ့ပူၤဝဲဒၣ်တရူးအကဘီယူၤ J-10 တရူးနာ်က့န့ၣ် မ့ၢ်ကဆါတဆါကဆါပှဲၤဘ့ၣ်လၢဒီးပဘၣ်ကွၢ်န့ၣ်မ့ၢ်နီၤ ဃ့ပှ့ၤလၢ အဃ့ပှ့ၤ Russia တၢ်ကဘီယူၤလၢအဂ့ၤန့ၣ် Russia တဆါန့ၢ်အီၤစ့ၢ်ကီးဘၣ် Russia ဆါန့ၢ်အီၤလၢကဘီယူၤလီၢ်လံၤဖီဃးကန့ၣ် အဃိန့ၣ်ဒီး တၢ်လၢလၢဖီဃးန့ၣ် လိၣ်ပှၤခံတချုးဘၣ် အံၣ်စရ့လးသူတၢ်စုတၢ်ဝဲၤလၢပတီၢ်ထီလဲၣ်လီၤ လၢသူအမဲရကၤ ကဘီယူၤသ့ၣ်တဖၣ်န့ၣ်မ့ၢ်နီၤ order ပၠးဝဲ special ပှၤဖုနုာ် ပှၤအဲၣ်လီၤဆီန့ၢ်ပၠး technology တၢ်မနုၤတၢ်မတၤသ့ၣ်တဖၣ်မ့ၢ်နီၤ အန့ၣ်န့ၣ် လၢပက့ၤကွၢ်က့ၤမဟါန့ၣ် ပထံၣ်လီၤနီၤ အနီၢ်ကစၢ်န့ၣ် တမ့ၢ်လၢထဲန့ၣ်ညါဘၣ် ဒီးခဲခဲန့ၣ်က့န့ၣ် အဝဲဒၣ် Iran ကီၢ်န့ၣ် တၢ်ကိၢ်တပှၢ်လီၤ တမူတကိးသ့ၣ်နီၤ 50 degree ထံသံနိသံနီၤ ထံလီၤသံနိလီၤသံ အဝဲသ့ၣ်ဘၣ်သူဝဲဒၣ်ထံလၢ limit အဂၤတမံၤခဲခဲန့ၣ် အဝဲဒၣ် Iran န့ၣ်က့ ဘၣ်ကွၢ်ဆၢၣ်မဲာ်စ့ၢ်ကီးဒီး immigration တၢ်ဂ့ၢ်ကီက့ၤ အသ့ၣ်ညါဘၣ်နီၤ အဝဲဟီၣ်ခိၣ်ချၢအိၣ်ထဲ ပြဿနာ လီၤ ပတဲတဲ ဒီးတမ့ၢ်ထဲ Iran ဘၣ်နီၤ ပက့ၤကွၢ်ပကစၢ်ကီၢ်သူလ့ၤတဘ့ၣ်ဒီး ပြဿနာ အိၣ်စ့ၢ်ကီးလီၤ ဒ်လဲၣ်ဒ်လဲၣ်ဟီဒီးလၢပတဲဝဲဒၣ် ဘၣ်ဃးဒီး Gaza တၢ်ကစီၣ်တၢ်ပိာ်ထွဲ မၤသးဒ်အံၤ Iran တၢ်ဖံးတၢ်မၤ nuclear ကဆဲးလဲၣ် Iran တၢ်ဖီၣ်လီၤစုဒီးတၢ် support ဝဲဒၣ်သိၣ်မှံၤသ့ၣ်တဖၣ်လၢအဒုးညီနုၢ်တၢ်ဒီး Houthi သ့ၣ်တဖၣ်န့ၣ် Iran ကဆဲးလဲၣ် ဘၣ်မနုၤဃိလဲၣ် Iran န့ၣ် အိၣ်ဝဲဒၣ်ဒီးအတၢ်တိာ်လၢ ထီဘိထီဘိလၢတဲဝဲဒၣ်လၢ ပတဲဝဲဒၣ်လၢအဝဲ regime မ့ၢ်နီၤ regime ကိးဝဲဒၣ် အံၣ်စရ့လး Zionist န့ၣ် ကမၤဝဲဒၣ်အံၣ်စရ့လးန့ၣ် တုၤလၢကဟးမၢ်ဝဲဒၣ်လၢ Middle East ကဟးမၢ်ဝဲလၢဟီၣ်ခိၣ်ဂီၤပူၤ ဒီးမၤဝဲဒၣ်ဒီးတန့ၢ်ဘၣ်ဒ်သိးပတဲန့ၣ်မ့ၢ်နီၤ အဃိသတးန့ၣ် ကိးညါဒ်လၢအံၣ်စရ့လးန့ၣ် ပှၤဂုၤပှၤဂၤလၢပတဲဝဲဒၣ် Euro သိၣ်မှံၤမ့ၢ်အဲကလံး မ့ၢ်လၢဂၤန့ၣ်နီၤ အဝဲဒၣ် လၢဘျီဘျီလၢဘျီဘျီ ကိးညါလၢအမဲရကၤန့ၣ် အိၣ်ဂၢၢ်ဆၢထၢၣ်ဂၢၢ်ကျၢၤဒီးအီၤန့ၣ်မ့ၢ်နီၤ ဘၣ်မနုၤဃိလဲၣ် တၢ်ပကတဲလဲၣ် အဝဲတၢ်ရ့လိာ်မုာ်လိာ်တၢ်ဘၣ်ထွဲဘၣ်ဃးလၢအမဲရကၤဒီးအံၣ်စရ့လးန့ၣ် ဖးအါညါ ဖးယိာ်ညါ လၢ အဝဲ အိၣ်လၢတၢ်စံၣ်စိၤပူၤလံၤလံၤမ့ၢ်နီၤ ပက့ၤကွၢ်ပှၤကူၣ်ဘၣ်ကူၣ်သ့ ပှၤလၢ ဒိၣ်ကျိၣ်ဒိၣ်စ့အိၣ်လၢအမဲရကၤကီၢ်ပူၤ ပှၤဂဲၤထံရူၢ်ကီၢ်သဲးလၢပထီၣ်ထီ ပှၤ support ဝဲဒၣ်ပှၤမၤထံရူၢ်ကီၢ်သဲးန့ၣ် ပှၤယူဖိသ့ၣ်တဖၣ်န့ၣ် အိၣ်ထီၣ်ဒိၣ်ထၢလီၤ နလဲၤကွၢ်လၢ university ကၠိမ့ၢ်ဂ့ၤ နလဲၤကွၢ်လၢ အဝဲဒၣ် စဲးပှၤကူၣ်ဘၣ်ကူၣ်သ့ စဲးအ့ၣ်ကျါမ့ၢ်ဂ့ၤနီၤ မနုၤမတၤ နကွၢ်ပှၤလၢအဖျဲးပှၤလၢ အပတီၢ်ထီပှၤလၢအကဲဒိၣ်န့ၣ် အါလၢပှၤယူဖိလီၤမ့ၢ်နီၤ အန့ၣ်တခါ ဒီးပှၤတနီၤနီၤဒုးကွၢ်ဝဲဒၣ်လၢလံာ်စီဆှံပူၤဒီးမ့ၢ်စ့ၢ်ကီး လၢပတဲန့ၣ်လီၤသးတဟါညါအံၤတကဲးဒီးမ့ၢ်တၢ်ပိာ်ထွဲလၢအဝဲအံၣ်စရ့လး တၢ်ဒုး Hamas ဒီး Houthis ဒီး Iran ဒီးအမဲရကၤန့ၣ်လီၤ. ကဲ ယဆိကမိၣ်သးလၢ ပကထံၣ်သးလၢခဲမုၢ်ဆ့ၣ်လီၤမ့ၢ်နီၤ. ကွၢ်စ့ၢ်ကီးလၢခဲကအု အဝဲနီၢ်ကီၢ်ယသးတဲတၢ်ကစီၣ်အိၣ်တခါ ဘၣ်ဃးဝဲဒၣ်လၢ ဟီၣ်လာ်မ့ၣ်ပိၢ်တၢ်ဂ့ၢ်က့ၤ သနာ်က့ ဘၣ်သ့ၣ်သ့ၣ်ယကတဲလၢခဲမုၢ်ဆ့ၣ် မ့ၢ်တဟါညါအံၤဒီး ခံဘိတဘိဒုးဝံၤဒၣ်ဖဲအံၤလီၤနီၤ. ဟါလၢဂ့ၤနၤလၢဂ့ၤကိးဂၤဒဲး ပှၤလၢဒိကနၣ်တၢ်ဖိ တၢ်ဘျုးလီၤ.